ဟါလၢအဂ့ၤ ဟါလၢအဂ့ၤ ဂီၤမီၢ်တကိးဒီပုၢ်ဝဲၢ်ကညီဖိ မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဒီးဖိဒိၣ်ကၢ်လံ ပကဟဲကွၢ်ကဒါကဒီးလၢတၢ်ကစီၣ်လၢကီၢ်ချၢန့ၣ် နီၢ်လၢမၢ်တံၤဆိ online ပာ်လီၤဝဲဒၣ်ဖဲ 2 နၣ်ရံၣ်ဘျဲၣ်ဘျဲၣ်အတီၢ်ပူၤ ကွဲးလီၤဝဲဒၣ်အခိၣ်တီကအံၤ Hamas တဒိးနုာ်ဒိးနၢ်ဒီးတကနၣ်ဃုာ်တၢ်နီတမံၤဘၣ်. အခီပညီ Hamas တတူၢ်လိာ် ထံကီၢ်ကါဃၢၤအတၢ်ဃ့ကညးအီၤလၢအဝဲသ့ၣ်ကပာ်လီၤစုကဝဲၤဘၣ်န့ၣ်လီၤ. ဒီးတၢ်ဒိးတကဲန့ၣ် ပကဘၣ် ထီထီၣ်ဘၣ် ဆီလီၤက့ၤဘၣ် Palestine အထံအကီၢ်မ့ၢ်ဝံၤမး အဝဲန့ၣ် ပှၤခိၣ်ကိၤတဖုလၢအမ့ၢ် Hamas တဖု အတၢ်ပာ်လီၤသးန့ၣ်လီၤ. မ့မ့ၢ်ခါအံၤန့ၣ် ထံကီၢ်ကါဃၢၤ ဟ့ၣ်အီၤတၢ်အုၣ်ခီၣ် ဘၣ်ဆၣ်သနာ်က့န့ၣ် အဝဲသ့ၣ်တပာ်လီၤဝဲဒံးဘၣ်. ဒီးတၢ်ကတိၤသကိးဝဲဒၣ်တၢ်ဒီး အံၣ်စရ့လးန့ၣ် တကဲထီၣ်ပာ်ထီစ့ၢ်ကီးဘၣ်. အံၣ်စရ့လးမၢ အပျၢ်ထီၣ်က့ၤဝဲဒၣ်ပှၤ လၢအဖီၣ်ဝဲန့ၢ်သ့ၣ်တဖၣ် ဖးယံၤဖးယီၤသ့ၣ်တဖၣ်န့ၣ် က့ၤကၠီဝဲန့ၣ် အခီၣ်ထံးဒုးဘၣ်လိာ်သးကဒါယဲၢ်နီၤ ကတိၤသကိးတၢ် သနာ်က့ဟီ တပျၢ်က့ၤဝဲဘၣ်နီၤ တပျၢ်ဘၣ်တပာ်လီၤတၢ်စုကဝဲၤဘၣ်. လၢခီအံၤတၢ်ကစီၣ်စံးဝဲဒၣ် BBC ပာ်ဖျါထီၣ်ဝဲဒၣ် Hamas လၢအအိၣ်ဝဲဒၣ်လၢ Shannon Gaza အဝဲဒၣ် ဟဲထီၣ်ဒီးကတိၤဝဲဒၣ်တၢ်ဖျိဖျိဖျါဖျါလၢပတပာ်လီၤပတၢ်စုကဝဲၤဘၣ်န့ၣ်လီၤ. ပမ့ၢ်ပာ်လီၤန့ၣ် ပ Palestine ကဘၣ်ကဲထီၣ်ဝဲကီၢ် တဲဝဲဒၣ်နီၤ တၢ်လၢ Palestine န့ၣ် အဝဲကမ့ၢ်ဝဲဒၣ် Hamas အကီၢ် Palestine န့ၣ်နီၤ ဒီးဘၣ်မတၤဒုလၢအဝဲသ့ၣ်လီၤကီဝဲလၢတဲဝဲဒၣ်မ့ၢ်ဝဲဒၣ်ဝ့ၢ်ယရူၤၡလ့ၣ်န့ၣ် ကကဲဝဲဒၣ်ဝ့ၢ်ခိၣ် กรุงเยรูซาเล็มจะเป็นเมืองหลวง အဃိသတးန့ၣ် တုၤလၢဆီလီၤဝဲဝံၤန့ၣ် ပှၤ Hamas ဖိသ့ၣ်တဖၣ်န့ၣ် အၢၣ်လီၤအီလီၤဝဲဒၣ်လၢတမၤတၢထီၣ်တၢလီၤတၢ်လၢၤဘၣ် ဒီးကဒုးကဲထီၣ်ဝဲ ယရူၤၡလ့ၣ်န့ၣ်လၢဝ့ၢ်ခိၣ်န့ၣ်လီၤ. ကနၣ်ပၠးကွၢ် မ့မ့ၢ်လၢ အံၣ်စရ့လးတပာ်ဒုး ယဆိကမိၣ်သးလၢတမ့ၢ်လၢအကတူၢ်စူၤဝဲညီညီဘၣ်. ပမ့ၢ်ကွၢ်က့ၤလၢတၢ်စံၣ်စိၤတဲစိၤ ประวัติศาสตร์ သ့ၣ်တဖၣ်န့ၣ် ဘၣ်ဒုးလီၤဝဲသးလၢခံလၢပျၢၤ ဂုာ်န့ၢ်ဝဲတၢ်လီၢ်ယရူၤၡလ့ၣ် ဝ့ၢ်တဝ့ၢ်န့ၣ် အ့ၣ်လိာ်ကျၢ်လိာ်သး လဲၤကိးပံ အဃိသတးန့ၣ် ပှၤ Hamas ဖိသ့ၣ်တဖၣ်ကွၢ်ဝဲဒၣ်လၢခံလၢညါ ပှၤအံၣ်စရ့လးတဒူၣ်အံၤလီၤ ဟဲဒုးန့ၢ်ပှၤ ဒီးဟံးက့ၤပတၢ်လီၢ်တၢ်ကျဲ လၢပမိၢ်စိၤပၢ်စိၤဖံစိၤဖုစိၤလၢခံလၢပျၢၤန့ၣ် အဝဲဒၣ်တမ့ၢ်အတၢ်ဘၣ်. အဝဲဒၣ်သ့ၣ်န့ၣ် ဟးဝဲဒၣ်လၢပှၢ်မုၢ်ကနၢပူၤဝံၤန့ၣ် ဟဲဒုးန့ၢ်ဝဲပထံပကီၢ် ဒီးမၤနၢၤအီၣ်ဃီဝဲပှၤဒီး ဒီးသါဝဲဒၣ်လၢအတၢ် အမ့ၢ်ပတၢ်စုတၢ်ကဝဲၤမ့ၢ်တနၢၤဘၣ်ဆၣ်သနာ်က့နီၤ ပတပာ်လီၤစုကဝဲၤဘၣ်. အဝဲတၢ်မၤအသးကန့ၣ်နီၤ ပမၤတဘၣ်ယ့ၢ်ဘၣ်. ဒီး အံၣ်စရ့လးသနာ်က့ အိၣ်ဒီးအတၢ်ပာ်လီၤသးလၢတလီၤကျီၢ်လိာ်သးဒီး Hamas ဘၣ်န့ၣ် အိၣ်ဝဲဒၣ်အါဒိၣ်မးန့ၣ်လီၤ တဲဝဲဒၣ်နီၤ. ဒီးထံကီၢ်တဘျုးဘ့ၣ် France မ့ၢ်ဂ့ၤ, England မ့ၢ်ဂ့ၤ, Canada မ့ၢ်ဂ့ၤ, အဝဲဒၣ်ဟဲထီၣ်ကတိၤတၢ် ဒီးစံးဝဲဒၣ်လၢ ပကအၢၣ်လီၤတူၢ်လိာ်ဒီးပာ်ဂၢၢ်ပာ်ကျၢၤဝဲ Palestine လၢအကမ့ၢ်ဝဲဒၣ်ထံကီၢ်တဘ့ၣ် ဖဲတနံၣ်ညါအတီၢ်ပူၤအံၤန့ၣ်လီၤ. လၢတၢ်န့ၣ်အဃိန့ၣ် Arab အထံအကီၢ်သ့ၣ်တဖၣ် ဆၣ် Arab သ့ၣ်တဖၣ်တဘျုးကီၢ်န့ၣ် ဃ့ကညးဝဲဒၣ် Hamas န့ၣ် ပာ်လီၤနစုနကဝဲၤနီၤ ပှၤထီခါနၤတဘျုးထံတဘျုးကီၢ်လံ. ဘၣ်ဆၣ်သနာ်က့ Hamas တဲဝဲဒၣ်လၢပဆီထီၣ်ပထံပကီၢ် လၢအမ့ၢ် Palestine ဒီးဟီၣ်ခိၣ်ဒီဘ့ၣ်မ့ၢ်အုၣ်ခီၣ်ပှၤမ့ၢ်ဝံၤမးန့ၣ် ပကပာ်လီၤဝဲဒၣ်တၢ်စုတၢ်ကဝဲၤန့ၣ်လီၤ. အဝဲန့ၣ်မ့ၢ်စ့ၢ်ကီးတၢ်ဒိးတကဲးတခါ ဒီးအဝဲဒၣ် ပမ့ၢ်တဲလိၤလိၤတၢ်ဒုးတၢ်ယၤဒုးတၢ် Hamas အဟံၣ်ဖိဃီဖိ အပှၤကလုာ်အသံဝဲဒၣ်ဒီဒူၣ်ဒီထၢက့ၤနီၤ အံၣ်စရ့လးဒီး ဘၣ်ဒိဘၣ်ထံးဒီးသံက့ၤ အဃိသတးန့ၣ် တၢ်ခီတီလဲက့ၤဒီးကဘၣ်ကကဲဝဲက့ၤသုး ဟ့ၣ်တၢ်ဒိန့ၣ် အဝဲကပာ်လီၤသးဒ်န့ၣ်ဧါနီၤ. ဒီးတၢ်ကစီၣ်န့ၣ် ကွဲးကဒီးဝဲဒၣ်ဆူအမဲာ်ညါန့ၣ် တဲဝဲဒၣ်ကအံၤ တၢ်ကဲထီၣ်သးဖဲတၢ်ဒုးလၢ ฉนวนกาซา န့ၣ် အဝဲဒၣ်တၢ်သၣ်ဝံၤလီၤဒိအိၣ်ထီၣ်ဝဲဒၣ်လၢပှၤကမျၢၢ်ဖိသ့ၣ်တဖၣ်လၢပှၤကါစၢ်ဖိန့ၣ် တအီၣ်ဘၣ်အီဘၣ်တၢ်ဘၣ် ဒီးပာ်ဖျါထီၣ်ဝဲဒၣ်လၢ UN ကလဲၤနုာ်ဃီၤဘၣ်ဆၣ်သနာ်က့ တဲဝဲဒၣ် ပှၤအံၣ်စရ့လးအသုးသ့ၣ်တဖၣ် တအိးထီၣ်န့ၢ်အီၤကျဲဘၣ်. အံၣ်စရ့လးမ့ၢ်ဟဲထီၣ်ကတိၤစဲသနာ်က့နီၤ တၢ်သၣ်ဝံၤလီၤဒိတအိၣ်ဘၣ်, ပအိးထီၣ်န့ၢ်ကျဲလၢ UN ကလဲၤဟ့ၣ်ပှၤတၢ်အီၣ်တၢ်အီ လၢလၢပှဲၤပှဲၤလီၤ. ဘၣ်ဆၣ်သနာ်က့ ပှၤကါစၢ်ဖိမ့ၢ်ဂ့ၤ ပှၤ Hamas မ့ၢ်ဂ့ၤန့ၣ် အဝဲဒၣ်စံးဝဲဒၣ်လၢတၢ်သၣ်ဝံၤလီၤဒိနးနးကျံၤကျံၤအိၣ်ထီၣ်ဝဲဒၣ်လၢ တၢ်ဒုးအ Iran အဟီၣ်ကဝီၤအဝဲန့ၣ် ပမ့ၢ်ကွၢ်က့ၤ ခူဝ့ၢ်သ့ၣ်တဖၣ်န့ၣ် နအိၣ်သ့အိၣ်ဘၣ်လၢပျၢၤလီၤနီၤ, တၢးဖးထီဝ့ၢ်ဒီဝ့ၢ်ဒီဝ့ၢ်န့ၣ် တဲမူတဲဖးလီၤဟူးလီၤဃီ ပှၤလၢအမူက့ၤအသးသမူအိၣ်မူက့ၤသ့ၣ်တဖၣ်န့ၣ် အဝဲဘၣ်ဟးအိၣ်ကစီၤက့ၤဝဲဒၣ်လၢတၢ်လီၢ်လၢ ကနၣ်လၢလီၤဃီတညီတညီဘၣ်သ့ၣ်တဖၣ်န့ၣ် နကွၢ်တၢ်အဂ့ၤပတအိၣ်ဝဲနီတဖျၢၣ်လၢတၢးဒိၣ်တၢးသွါတၢးထီဒူၣ်န့ၣ် အဝဲအံၤန့ၣ်မ့ၢ် တၢ်မၤနၢၤအီၣ်ဃီလိာ်သးလၢတၢ်စုတၢ်ကဝဲၤ ဒီး တၢ်အ့ၣ်လိာ်ဆိးက့အစိၤ တၢ်သၣ်ဝံၤလီၤဒိအစိၤ ဒ်သိး Holy Bible ပာ်ပနီၣ်ဝဲကတိၤပာ်ဝဲအသိး ဒီးဝံအါဂၤပာ်ဖျါထီၣ်ဝဲအသိးန့ၣ် အစိၤဟဲတုၤဒီး ကဲထီၣ်ဝဲသးလၢတၢ်မ့ၢ်တၢ်တီအါထီၣ်အါထီၣ် ဒီးဘူးထီၣ်ဝဲဒၣ်လံန့ၣ်လီၤ. ပကတဲမးဒ်န့ၣ်လီၤ. အိၣ်ဆူၣ်အိၣ်ချ့လဲၤထီၣ်လဲၤထီ ဃူဃူဆူတၢ်မၤနၢၤအဖီတၢၢ် ပှဲၤဒီးတၢ်ယူးယီၣ်ပာ်ကဲတၢ်ဘျုး.